နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ, တနံၤညါယအိၣ်ဒီးတၢ်ပရၢတဘ့ၣ်လၢဘၣ်တၢ်ကွဲးထုးထီၣ်အီၤ လၢမုၢ်တြီၤကီၢ်ရ့ၣ်ကီၢ်သူလ့ၤတကပၤ, အဝဲဒၣ်ကွဲးဝဲဒၣ်တၢ်ပရၢတဘ့ၣ် ဘၣ်ထွဲဘၣ်ဃးလိာ်သးဒီး ဟုသးဒီးတၢ်အီၣ်တၢ်အီသ့ၣ်တဖၣ် ဖဲမဟါတနံၤ ဒ်အကဲထီၣ်ဝဲဒၣ်တၢ်ကစီၣ် လၢကညီအတၢ်ကစီၣ်သ့ၣ်တဖၣ်ဒီးယိၤအတၢ်ကစီၣ်တနီၤကွဲးဖျါထီၣ်ဝဲဒၣ်, ဒီးမ့ၢ်စ့ၢ်ကီးဝဲဒၣ်တၢ်ဂ့ၢ်တခါလၢဘၣ်တၢ်စံးကတိၤသကိးအီၤ အဂ့ၢ်အကျိၤ လၢ social media အပူၤပြးပြးန့ၣ်လီၤ. ကဲထီၣ်မး ပကတဲတ့ၢ်မးလၢ talk of the town ဘၣ်တၢ်ကတိၤသကိးမးအဂ့ၢ်အကျိၤ အါအါဂီၢ်ဂီၢ်န့ၣ်လီၤ. တၢ်ကစီၣ်ဝဲအံၤ ကွဲးဝဲဒၣ် KNU ကညီဒီကလုာ်စၢဖှိၣ်ကရၢမုၢ်တြီၤကီၢ်ရ့ၣ်ကီၢ်သူလ့ၤ အဝဲအံၤန့ၣ်ဒီး မုၢ်တြီၤကီၢ်ရ့ၣ်န့ၣ် တလိၣ်တဲလၢၤဘၣ်သုးက့မတၤဒ်လဲၣ် ယဆိကမိၣ်လၢသုကသ့ၣ်ညါလီၤ. ဒီးတၢ်ပရၢတဘ့ၣ်န့ၣ် ယကဖးပျးဂုာ်တမူတကိးဒီပုၢ်ဒီဝဲၢ်လၢအဖးပှၤကညီတဘၣ်ဘၣ်သ့ၣ်တဖၣ်, ဒီးယကဖးပျးဂုာ်ပှၤလၢအဖးလံာ်တမုာ်ဘၣ်သ့ၣ်တဖၣ်, သုဟဲဒိကနၣ်ယၤဝံၤလီၤ. တလိၣ်သုဖးဘၣ် ဒ်သိးသိးလီၤ ယကဖးပျးသု. ယဖးပျးသုန့ၣ် ဘၣ်တဘၣ်န့ၣ် ကမုာ်န့ၢ်ဒံးသုကစၢ်ဒၣ်ဝဲသုဖးဒံး, ဘၣ်မတၤလဲၣ် ယဖးခီ ယကဘၣ်ဆူလီၤဒီး action ခီခီ, ဒ်သိးဒီးအဝဲဒၣ် ပှၤကွၢ်တၢ်ဖိသ့ၣ်တဖၣ်န့ၣ် တၢ်ကမုာ်ထီၣ်ဘၣ်ဝဲတစဲးဖိအဂီၢ်နီၤ. ကွဲးဝဲဒၣ်ဒ်အံၤ, တၢ်ကစီၣ်ခိၣ်တီဖီလာ် ပှၤတဖုလၢ်လၢ်လၢအအိၣ်လၢကီၢ်ကၠီၣ်တဲၣ်တကပၤ ဒီးကဆှၢဃီၤန့ၢ်ပယီၤသုးမီၤစိရိၤတၢ်မဲာ်ညါအတၢ်အီၣ် ဆူပဟီၣ်ကဝီၤ လ့ၤတက့ၤ, တၢ်တထံၣ်န့ၣ်တိၢ်နီၣ်ဃာ်, လ့ၤတက့ၤ, မုၢ်တြီၤကီၢ်ရ့ၣ်သုးက့ယဲၢ်တတူၢ်လိာ်ဘၣ် အလံာ်ဘိးဘၣ်ရၤလီၤ. ပှၤတဂၤလၢ်လၢ်မ့ၢ်ဂ့ၤ လၢမ့ၢ်ကီၣ်ကးထီၣ်လၢကဆှၢန့ၢ်ဝဲဒၣ်ပယီၤသုးသ့ၣ်တဖၣ်အတၢ်အီၣ်တၢ်အီလၢအအိၣ်လၢဃိၣ်လီၤနံၤသ့ၣ်တဖၣ်န့ၣ် အဝဲဒၣ်သုးက့ယဲၢ်လၢမုၢ်တြီၤကီၢ်ရ့ၣ်တကပၤဒ်တဲဝဲဒၣ်လ့ၤတက့ၤနီၤ, ပတတူၢ်လိာ်ဘၣ်. အဝဲန့ၣ်ပျီပျီရှဲရှဲ ပျီနီၣ်အံၤဒုး ယဆိကမိၣ်ဒုးတအိၣ်လၢၤဘၣ်နီၤ, ပှၤကွဲးလံာ်ဒုးပျီတၢ်သးထဲအံၤလီၤ, မ့ၢ်နၢ်မ့ၢ်တပၢၢ်ဒံးဘၣ်ပျီဒုး မၤတဘၣ်လၢၤဘၣ်. ဆဲးလီၤဝဲဒၣ်မုၢ်နံၤနီၤ လါမးရှး သီ 20, 2021, အခီပညီန့ၣ် ဖဲမဟါတနံၤလီၤ. ချုးဆၢချုးကတီၢ်ဂ့ၤမး တၢ်ပရၢဝဲအံၤ ပကတဲတ့ၢ်မးလၢခ့ခါဆၢကတီၢ်ခါအံၤလီၤ. တမ့ၢ်တၢ်ကဲထီၣ်သးတလါမး ပီထုးထီၣ်လံာ် အဝဲန့ၣ်အသးတထီၣ်ဘၣ်. ကဲထီၣ်သးကိၢ်ကိၢ်လၢၤလၢၤ ထုးထီၣ်တၢ်ပရၢကိၢ်ကိၢ်လၢၤလၢၤလီၤ. ကွဲးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဘၣ်ထွဲဒီးပယီၤသုးမီၤစိရိၤဟဲထီၣ်အိၣ်လၢပဟီၣ်ကဝီၤ တၢ်မဲာ်ညါအံၤ အခီပညီန့ၣ်ဒုးလီၤတံၢ်လီၤ ပယီၤဒုးအိၣ် လၢကီၢ်သူလ့ၤအတၢ်ပၢပူၤ လၢတၢ် အခီပညီ မ့မ့ၢ်ပယီၤဒုး ပကတဲတ့ၢ်မးလၢသုဝဲဘၣ်ဟဲထီၣ်လၢတၢ်မဲာ်ညါသ့န့ၣ် တၢ်ဘၣ်ဟဲအိၣ်လၢကီၢ်သူလ့ၤအတၢ်ပၢနီၤ. ကွဲးဝဲဒၣ် ဘၣ်ထွဲဒီးပယီၤသုးမီၤစိရိၤဟဲထီၣ်အိၣ်လၢပဟီၣ်ကဝီၤတၢ်မဲာ်ညါအံၤ ပှၤတဖုလၢ်လၢ် လၢအအိၣ်လၢကီၢ်ကၠီၣ်တဲၣ်မ့တမ့ၢ် ကီၢ်ဆၢအဂၤတကပၤ လၢကဟံးန့ၢ်မူဒါ လၢပယီၤသုးမီၤစိရိၤအဂီၢ် လၢကခီကီၢ်ဆၢ ဆှၢဃီၤဝဲ န့ၢ်ဝဲတၢ်အီၣ်န့ၣ် ပဝဲမုၢ်တြီၤကီၢ်ရ့ၣ်သုးက့ယဲၢ် ဒ်ပအိၣ်ဆၢထၢၣ်တ့ၢ်လံ လၢကမျၢၢ်ထံဖိကီၢ်ဖိအဂီၢ် ဒီးရၤလီၤဒုးသ့ၣ်ညါတ့ၢ်လံ ပယီၤသုးမီၤစိရိၤ ဒီးခိၣ်ဃၢၤတၢ်ဘၣ်ထွဲတဖၣ်အသိး တၢ်ကဆှၢန့ၢ်ပယီၤသုးမီၤစိရိၤအတၢ်အီၣ်အံၤ ပတတူၢ်လိာ်ဘၣ်အဂ့ၢ်န့ၣ် အိၣ်ဖျါဝဲဒ်ဖီလာ်အသိးန့ၣ်လီၤ. အခီပညီန့ၣ် တၢ်ပရၢတက့တခါအံၤန့ၣ် ကွဲးဝဲဒၣ် ဘၣ်မနုၤဃိသးလဲၣ် လၢပဘၣ်တြီ, ဘၣ်မနုၤဃိသးလဲၣ် လၢပထီဒါ, ဘၣ်မနုၤဃိသးလဲၣ် လၢပတဟ့ၣ်တၢ်ပျဲ, ဘၣ်မနုၤဃိသးလဲၣ် လၢပတဟ့ၣ်ခွဲး လၢတၢ်ကဆှၢန့ၢ်ဝဲဒၣ်ပယီၤသုးလၢအအိၣ်လၢတၢ်မဲာ်ညါသ့ၣ်တဖၣ်အံၤ အတၢ်အီၣ်တၢ်အီဘၣ်န့ၣ်လဲၣ်. ပှၤမ့ၢ်တဲလၢပသးအၢဒီးတဲဒၣ်ဝဲ, ပှၤမ့ၢ်တဲလၢပသးတဂ့ၤဘၣ်ဒီးတဲဒၣ်ဝဲ, ဘၣ်ဆၣ်နာ်က့ဒီး ပအိၣ်စ့ၢ်ကီးဒီး အဝဲဒၣ်ယိၤတဲဝဲ เรามีเหตุผลของเรา ပအိၣ်စ့ၢ်ကီးဒီးပဝဲဒၣ်သ့ၣ်တဖၣ်ပတၢ် အဂ့ၢ်အကျိၤစ့ၢ်ကီး လၢဘၣ်မနုၤဃိသးလဲၣ် လၢပတအဲၣ်ပှၤဆှၢန့ၢ်အသုဝဲသ့ၣ်တဖၣ်တၢ်အီၣ်ဘၣ်လဲၣ်. တၢ ပယီၤသုးမီၤစိရိၤတဖၣ်စးထီၣ်လၢပျၢၤတစိၤဘၣ်တစိၤလံၤလံၤ, ဆီၣ်တံၢ်မၤအၢမၤသီ မၤသံမၤဝီပပှၤကလုာ် မၤဖှီၣ်မၤယာ်ပပှၤကလုာ် လၢအအိၣ်ဒီးအတၢ်ပညိၣ်လီၤတံၢ်လီၤဆဲးအမဲာ်ညါ, အဆၢကတီၢ်ခဲအံၤ ပယီၤသုးမီၤစိရိၤတဖၣ်ဟံးန့ၢ်ဆူၣ်ကွံာ်ဝဲ ထံကီၢ်တၢ်စိတၢ်ကမီၤဝံၤ အထံဖိကီၢ်ဖိတတူၢ်လိာ်အီၤဘၣ် ဒီးဂဲၤဆၢထၢၣ်ဒုးနဲၣ်ဖျါထီၣ်အတၢ်ဘၣ်သးဖီခိၣ် မၤသံမၤဝီက့ၤအကမျၢၢ်ထံဖိကီၢ်ဖိ လၢခူပူၤဝ့ၢ်ပူၤ အဖၢမုၢ်ဒံးဒၣ်လဲာ်အဃိန့ၣ်လီၤ. အခီပညီတၢ်တခါန့ၣ် ပတဟ့ၣ်လၢသုကဆှၢန့ၢ်အသုဝဲတၢ်အီၣ်တၢ်အီဘၣ်န့ၣ် ခီဖျိလၢပယီၤသုးသ့ၣ်တဖၣ်အံၤန့ၣ် ဟံးန့ၢ်ဆူၣ်တၢ်စိတၢ်ကမီၤတကးဒံးဘၣ် မၤသံမၤဝီပှၤလၢအလဲၤပာ်ဖျါလဲၤထီဒါထီၣ်အသုဝဲသ့ၣ်တဖၣ်န့ၣ် အဃိသတးဒီးအဝဲန့ၣ် เหตุผลแรก သိခိၣ်တထံၣ် လၢပတဟ့ၣ်အသုဝဲသ့ၣ်တဖၣ်တၢ်ပျဲဘၣ်လ့ၤတက့ၢ် ဆှၢန့ၢ်အီၤတၢ်အီၣ်တဂ့ၤ ခီဖျိလၢပှၤသ့ၣ်တဖၣ်အံၤ သုမၤသံ ပပှၤကလုာ်န့ၣ် တတဲဘၣ် မၤသံသုကစၢ်ကလုာ်ဒၣ်ဝဲ လၢတၢ်သူၣ်ကညီၤတၢ်သးကညီၤတအိၣ်ဘၣ်န့ၣ်လီၤ. ယိၤတဲဝဲဒၣ် อย่างไร้ความปราณี ခံထံၣ်တထံၣ်န့ၣ် တဲဝဲဒၣ် ပမ့ၢ်တအိၣ်ဒီးတၢ်ဒိသူၣ်ဒိသး ဒီးဟ့ၣ်တၢ်ပျဲလၢပှၤတဖုဂ့ၤ တဂၤဂ့ၤလၢကဆှၢန့ၢ်ပယီၤသုးမီၤစိရိၤအတၢ်အီၣ်န့ၣ် လီၤဂာ်ဒ်ပဟ့ၣ်ပယီၤသုးမီၤစိရိၤတၢ်ခွဲးတၢ်ယာ် လၢကအိၣ်ဂၢၢ်ဆိးကျၢၤဒံးလၢပဟီၣ်ကဝီၤ ဒီးမၤထီဒါစၢၤတၢ်စိတၢ်ကမီၤ လၢကမၤအၢမၤသီ မၤထီထီၣ်စၢၤ အတၢ်စိတၢ်ကမီၤ လၢကမၤအၢမၤသီမၤသံမၤဝီဒံးကမျၢၢ်အဂ့ၢ်န့ၣ်လီၤ. အဝဲအံၤန့ၣ် ခံထံၣ်တထံၣ် ဘၣ်မနုၤအဃိသတးလဲၣ်, လၢပတဟ့ၣ်ပယီၤသ့ၣ်တဖၣ် လၢကဘၣ်တၢ်ဆှၢန့ၢ်အသုဝဲသ့ၣ်တဖၣ် အတၢ်အီၣ်တၢ်အီဘၣ်လဲၣ်. အခီပညီန့ၣ် တဲဝဲဒၣ်ပမ့ၢ်တတြီဘၣ်န့ၣ် မၤသးဒ်သိးဒီးပဟ့ၣ်ဂံၢ်ဟ့ၣ်ဘါပဆီၣ်ထွဲပယီၤသုးသ့ၣ်တဖၣ်အံၤ လၢသိးဒီးကမၤသံမၤဝီဒံးဒၣ်ပှၤကမျၢၢ်န့ၣ်လီၤ. တဲဝဲဒၣ် ဒီးဆူမဲာ်ညါအကတၢၢ်တထံၣ်န့ၣ် သၢန့ၣ် တဲဝဲဒၣ် တၢ်ဂ့ၢ်အံၤ ပဝဲမုၢ်တြီၢ်ကီၢ်ရ့ၣ်သုးက့ယဲၢ်တတူၢ်လိာ်ဘၣ်အမဲာ်ညါ ဆၢကတီၢ်ခါအံၤ ထံလီၢ်ကီၢ်ပူၤကမျၢၢ်ဒီးဟီၣ်ကဝီၤ ဒီးဟီၣ်ခိၣ် ထံကီၢ်ဘီမုၢ် တတူၢ်လိာ် ဒီးပာ်ပနီၣ်ပယီၤသုးမီၤစိရိၤဘၣ်အဃိ ပှၤတဖုဂ့ၤတဂၤဂ့ၤ လၢအမ့ၢ်ဟံးမူဟံးဒါ ဆှၢန့ၢ်စၢၤပယီၤသုးမီၤစိရိၤ လၢဟီၣ်ကဝီၤပူၤတဖၣ်အတၢ်အီၣ်န့ၣ် မ့ၢ်အဟ့ၣ်ဂံၢ်ဟ့ၣ်ဘါဝဲပယီၤသုးမီၤစိရိၤလၢကအိၣ်ဂၢၢ်ဆိးကျၢၤလၢပဟီၣ်ကဝီၤပူၤ ဒီးကမၤသံမၤဝီဒံးပကမျၢၢ်အဃိ တၢ်မ့ၢ်ကဲထီၣ်အသး ဒီးအီၤတမံၤန့ၣ် ပဝဲ KNU မုၢ်တြီၢ်ကီၢ်ရ့ၣ်သုးက့ယဲၢ် ပတဟံးမူဒါလၢအဂီၢ်နီတမံၤဘၣ်. အဝဲအံၤန့ၣ်မ့ၢ်ဝဲဒၣ်သၢထံၣ်တထံၣ် အခီပညီန့ၣ် ပယီၤသုးသ့ၣ်တဖၣ်န့ၣ် ခါခါအံၤန့ၣ် ခီဖျိလၢဘၣ်မတၤဒ်လဲၣ် ပတဟ့ၣ်တၢ်ပျဲလၢပကဆှၢန့ၢ်အသုဝဲသ့ၣ်တဖၣ်အဘုဘ့ၣ်ဘုသးဘၣ်န့ၣ် လၢတၢ်ကဆှၢန့ၢ်အသုဝဲသ့ၣ်တဖၣ်အဘုဘ့ၣ်ဘုသးဘၣ်န့ၣ် ခီဖျိလၢပယီၤသုးသ့ၣ်တဖၣ်ခါခါအံၤန့ၣ် ဒီးမ့ၢ်ဝဲဒၣ်ပှၤအၢပှၤသီတဖု လၢဟံးဆူၣ်တၢ်စိတၢ်ကမီၤ ထံဂၤကီၢ်ဂၤတတူၢ်လိာ်ဝဲဒၣ်ဘၣ်. အဃိသတးဒီးထံဂၤကီၢ်ဂၤမ့ၢ်တတူၢ်လိာ်ဘၣ် ကီၢ်သူလ့ၤမ့ၢ်တူၢ်လိာ် မၤသးဒ်သိးဒီးကီၢ်သူလ့ၤန့ၣ် ဆီၣ်ထွဲန့ၢ်ပယီၤအခံ ထံၣ်ဃုာ်ဒီးပယီၤ မၤကၢ်ခီခွါ မၤသံတတံၢ်ဃီနပှၤကလုာ်န့ၣ် ယကဒဲန့ၢ်နၤစု မၤသးဒ်န့ၣ် အဃိသတးဒီးသုးက့ယဲၢ်တဲဝဲဒၣ်လၢပတဟ့ၣ်အသုဝဲသ့ၣ်တဖၣ်ဘုဘ့ၣ်ဘုသးဘၣ် ခီဖျိလၢပယီၤသုးခဲခါအံၤန့ၣ် မ့ၢ်ဒၣ်ပှၤအၢပှၤသီတဖုလၢတဖိးသဲစးဘၣ် ထံဂုၤကီၢ်ဂၤတတူၢ်လိာ်အီၤစ့ၢ်ကီးဘၣ်န့ၣ်လီၤ. အဃိသတးဒီးတၢ်ကတိၤလၢခံန့ၣ် အဝဲတဲက့ၤဝဲဒၣ် ပှၤတဖုပှၤတဂၤလၢ်လၢ်မ့ၢ်ဂ့ၤ လၢသုမ့ၢ်အဲၣ်ဘၣ်ပယီၤအသုး, သုမ့ၢ်သးကညီၤဘၣ်ပယီၤအသုး, ယကဆှၢန့ၢ်အီၤတၢ်အီၣ်လီၤ. ယသးကညီၤဒိၣ်မးကလီၤဒိသံလီၤ ယပယီၤဖိဧၢ, ယပယီၤဖိဧၢ, သုကလီၤဒိသံဘၣ်ဖုး ယကဆှၢန့ၢ်သုတၢ်အီၣ်တၢ်အီ. ပှၤတဖုပှၤတဂၤလၢ်လၢ်မ့ၢ်ဂ့ၤ တဲဝဲဒၣ်မ့ၢ်မၤဝဲဒၣ်ဒ်န့ၣ်န့ၣ် တဲဝဲဒၣ်လၢတၢ်မ့ၢ်ကဲထီၣ်သး ဒီးအီၤတမံၤမံၤန့ၣ် ပဝဲ KNU မုၢ်တြီၢ်ကီၢ်ရ့ၣ်သုးက့ယဲၢ် ပတဟံးမူဒါလၢအဂီၢ်နီတမံၤဘၣ်. အခီပညီ နမ့ၢ်အဲၣ်ဘၣ်ပယီၤထဲန့ၣ်ညါ, နမ့ၢ်သးကညီၤဘၣ်ပယီၤထဲန့ၣ်ညါ, နမ့ၢ်လဲၤဆှၢန့ၢ်ပယီၤအတၢ်အီၣ်တၢ်အီန့ၣ် နလဲၤသ့ဘၣ်ဆၣ်သနာ်က့ ပတဟံးမူဒါလၢနဂီၢ်နီတမံၤဘၣ်. နလဲၤ နမ့ၢ်တဟဲက့ၤလၢၤဘၣ်, ပတဟံးမူဒါဘၣ်. တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးမ့ၢ်ကဲထီၣ်သးဒီးနၤ ပတဟံးမူဒါဘၣ်. အဝဲန့ၣ်သုးက့ယဲၢ်ကွဲးလီၤဝဲဒၣ်လီၤတံၢ်လီၤဆဲး လီၤတံၢ်တဘီန့ၣ်လီၤ. ယဆိကမိၣ်သး နကွဲးလီၤတံၢ်နီတနံၣ်ဒုး နတယာ်တဘၣ်လၢၤဘၣ်. ဝံၤဘျီန့ၣ်ဒီး ကွဲးလီၤဝဲဒၣ်လၢတၢ်ဆဲးကျိး ဘၣ်ဆဲးကျိးလၢပဒိၣ်မၤမၤ, အဝဲန့ၣ်ဒုးလီၤတံၢ်လီၤ ပဒိၣ်မၤမၤ, ကနၤလီၤအဝဲန့ၣ် ယကဲးသံ မ့ၢ်ပဒိၣ်တဂၤအံၤ အတၢ်ဟူးတၢ်ဂဲၤန့ၣ်, မ့ၢ်ဝံၤဘျီန့ၣ်ဒီး အဝဲဒၣ်တၢ်ပရၢန့ၣ် ဆဲးလီၤဝဲဒၣ် ပၢဆှၢတၢ်ကမံး တံၢ်မုၢ်တြီၢ်ကီၢ်ရ့ၣ် အဝဲအံၤန့ၣ် တၢ်ပရၢအဂ့ၢ်အကျိၤလၢဘၣ်ထွဲဘၣ်ဃးလိာ်သးဒီးပယီၤသုး အတၢ်အီၣ်တၢ်အီသ့ၣ်တဖၣ် အတၢ်အီၣ်တၢ်အီကျဲခီၣ်ထံးခီၣ်ဘိန့ၣ် ဟးထီၣ်ဝဲဒၣ်လၢရၤမတံ အတိခိၣ်န့ၣ် အတၢ်အီၣ်တၢ်အီသ့ၣ်တဖၣ်န့ၣ် ကဟဲဆှၢဝဲဒၣ်လၢသုးက့ယဲၢ်တကပၤ လၢညါန့ၣ် ဟဲဝဲဒၣ်လၢကျဲသ့ဒံးခဲခါအံၤ ခီဖျိလၢပှၤပံးကျဲန့ၣ် ဟဲဝဲတသ့လၢၤဘၣ် ယံာ်ထီၣ်ယံာ်ထီၣ်ဘျီန့ၣ် အပှၤလၢတၢ်မဲာ်ညါသ့ၣ်တဖၣ်န့ၣ်ဒီး တၢ်တအီၣ်ဘၣ်မ့ၤလၢၤဘၣ်ဒီး ကသၣ်ဝံၤကလီၤဒိကသံယဲၢ် ဘၣ်ယိၣ်ဘၣ်ဘီတၢ်လၢအပှၤသ့ၣ်တဖၣ်အဂီၢ်က့ၤ အဃိသတးဒီးအဝဲဒၣ်ဆှၢတရံးဃီၤဝဲဒၣ်လၢ ရၤမတံတကပၤ ဝံၤဘျီန့ၣ်ဒီး အဝဲငါဝဲဒၣ်ယိၤ တၢ်ကစီၣ်န့ၣ် အလၢ BBC ယိၤန့ၣ် တဲဝဲဒၣ်လၢငါဝဲဒၣ် ယိၤ ပှၤလၢအဆှၢထီၣ်ဆှၢလီၤတၢ်သ့ၣ်တဖၣ်န့ၣ် ဘၣ်ဆၣ်နာ်က့ဒီး လၢတၢ်ကစီၣ်ဘၣ်တခါခါဃီဒီး တဲဝဲဒၣ်လၢယိၤသုးန့ၣ်လီၤဆှၢန့ၢ်အီၤလိၤလိၤ တမံၤဂ့ၤတလါဂ့ၤခီန့ၣ် OK ပတတဲလၢအဂ့ၢ်ကျိၤလၢၤဘၣ်တၢ်တခါန့ၣ် ပတတဲလၢအဂ့ၢ်ကျိၤလၢၤဘၣ် ဘၣ်ဆၣ်နာ်က့ ဘုသးန့ၣ် ဟးထီၣ်လၢမဲဆီးတုၤဝဲဒၣ်လၢသီၣ်လဲၤထါကကနၤနၤလံ အိၣ်က့ၤဝဲဒၣ်လၢကခီဃီၤဝဲဒၣ်လၢန့ၣ်တကပၤန့ၣ်လီၤ. လၢန့ၣ်တကပၤန့ၣ် အိၣ်ဒီးတၢ်တူၢ်လိာ်ခီၣ်ဆၢပာ်စၢၤအီၤဃဲဃဲလံ ဟဲတခီ ဟဲတခီ နဟဲမ့ၢ်ဘူၣ်နဟဲတခီခွါ ဟဲကၠီၤဒီးနဘုဘ့ၣ်ဘုသးန့ၣ် အဃိသတးဒီး ပှၤဆှၢန့ၢ်အတၢ်ဂီၤတနီၤနီၤ တဲဝဲဒၣ်လၢဘုဘ့ၣ်ဘုသးန့ၣ် နီၢ်ကီၢ်ကဘၣ်ဟးထီၣ်လၢမနၤလံ ခဲခါအံၤန့ၣ် တဟးထီၣ်ဒံးဘၣ် ဟးထီၣ်တဘူၣ်ဒံးဘၣ် အိၣ်စုၣ်ဆံၣ်ဃာ်အသးဖဲဃိၣ်လီၤနံၤဒ်န့ၣ်လီၤ. အဝဲန့ၣ်မ့ၢ် မ့ၢ်ဧါတမ့ၢ်ဧါဒီး ပကဘၣ်ခိးကွၢ်ကွၢ်တထံၣ်ဒံးနီၤ. OK အဝဲအံၤမ့ၢ်ဝဲဒၣ် မုၢ်တြီၢ်ကီၢ်ရ့ၣ်သုးကယဲၢ်အတၢ်လံာ်ဘိးဘၣ်ရၤလီၤ ဒုးသ့ၣ်ညါပဝဲဒၣ်သ့ၣ်တဖၣ်ဘၣ်ထွဲဘၣ်ဃးလိာ်သးဒီး ဟုသး ပယီၤအဟုသး အဝဲဒၣ် အဝဲတၢ်ဖိတၢ်လံၤလၢပှၤဆှၢန့ၢ်ပယီၤန့ၣ် အိၣ်ဝဲဒၣ်ဟုသး, အိၣ်ဝဲဒၣ်တၢ်ညၣ်ဒၢ, အိၣ်ဝဲဒၣ်ညၣ်ဃ့, အိၣ်ဝဲဒၣ် လၤဖးထံသ့ၣ်တဖၣ်ဒီးသိ တၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. OK ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.